ဒီပုၢ်ဒီဝဲၢ်သ့ၣ်, တၢ်ကူတၢ်က့ၤဒီး မံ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 ဘၣ်သးဒီး တဲတြီတဘ့ၣ်သဲ ကျုၤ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  ကလးဆ့လီၤ မ့ၢ်ဘၣ်မတၤလဲၣ် တဲတြီ ဟူးတကးဘၣ် လီၢ်မံကသ့ၣ်ဟူးယၤဒီး ကျုၤကျုၤလၢ် တအိၣ်ဒၣ်မ့ၢ်မတၤဒ်လဲၣ် ဘၣ်လၢမံဘၣ်သးဃီ, လီၢ်ခၢးဝဲမ့ၢ်ဝဲသ့ဧါ ဟီၣ်ခိၣ်ဟူးဒီးပှၤတဂၤ, ဒီးကွၢ်လၢသမူသကိးဖိးလီၤဝဲဒၣ်လၢကံမဲလၢမဲာ်ဟီၣ်သီ ဟီၣ်ခိၣ်ဟူးကထုး, ဟူးတုၤဝဲဒၣ်လၢယအိၣ်ညၣ်အိၣ်ထး, ဟူးဟူးက့ၤနၤဧၢပှၤတဂၤ, အဃိသတးဒုးသ့ၣ်ညါဒီပုၢ်ဒီဝဲၢ် ယအိၣ်ခ့လီၤနီၤ ဒီပုၢ်ဝဲၢ်သ့ၣ်, ယအိၣ်ခ့လီၤ ယအိၣ်ခ့လီၤ, I am okay, ဘၣ်သးလီၤ မံဘၣ်မံဘၣ်သးလီၤဆိ ဒီးအပူၤကွံာ်ဒုးပနၢ်ဟူလၢတၢ်ကစီၣ်လၢပှၤတဲဟီၣ်ခိၣ်ဟူးလၢလံ ဟီၣ်ခိၣ်ဟူးလၢအံၤ, ခီၣ်ညါဟူးလၢကစၢ်ဒၢးမး, ဒီးဟူးကၠီၣ်ဖဲကြၢးဖဲကြၢး ယီၢ်ပှၤဂၤဟူးမ့ၢ်ဒိၣ်တၢ်မံန့ၣ်ပှၤ, အဝဲပျံၤတၢ်က့ၤနၤ, လီၤဘၣ်လၢညါနီၢ်ဆံးခါအဝဲဟူးအီၤတထုး, တထုးအဝဲသီၣ်ပၠးထုးလၢ်ဒ်, မၤသးလၢထုးညီဒီး, အိၣ်ခ့ယၤဒီး, တဲပၠးဒီပုၢ်ဒီဝဲၢ်သ့ၣ်ဒီး ဘၣ်သးလီၤ မံဘၣ်လၢ မံဘၣ်သးခါလီၤဆိ အ့ၣ်ဆ့ဆ့လီၤ, သးကီသးခဲတအိၣ်ဘၣ် နဟိမ့ၢ်မ့ၢ်အီဝံၣ်တၢ်တၢ်လီၤ, ကဲကဲကဲ, တအိၣ်သးတဲဆီဆီဘၣ် တမ့ၢ်ဟီၣ်ခိၣ်ဟူးထဲယၤတဂၤဘၣ် ယဆိကမိၣ်သးနီၤ, ကိးဒံကိးဂၤဒဲး အိၣ်ခ့လီၤမ့ၢ်ယၤ, စ့ၢ်ကီးမ့ၢ်ပှၤလၢအယူၤအီၣ်ထံယူၤအီၣ်ညၣ် မဒုမတၤသ့ၣ်တဖၣ်န့ၣ် ဘၣ်တဘၣ်တသ့ၣ်ညါဝဲဒၣ်ဘၣ်စ့ၢ်ကီး, မ့မ့ၢ်ပှၤအိၣ်လၢဒိးပူၤဒ်သိးဒ်ယၤတလဲၤပထံးနီတပူၤဘၣ်ဒ်, ဟီၣ်ခိၣ်ဟူးယၤဒီး, ဘိးဘၣ်သ့ၣ်ညါလီၤသး, ကိးဒံကိးဂၤထဲထဲအံၤလီၤနီၤ, အိၣ်ဆူၣ်လၢကီၢ်, အိၣ်ဆူၣ်လၢကီၢ်, ကိးဒံကိးဂၤတက့ၢ်, တၢ်ဘျုး.